အိၣ်ဆူၣ်သးဖှံကိးဂၤဒဲးနီၤ, ထံၣ်လိာ်ကဒီးသးအသီတဘျီကဒီး, ဒီးတနံၤညါအံၤ တၢ်ဂ့ၢ်လၢယကဟဲတဲဖျါက့ၤယဲဟီန့ၣ် အမ့ၢ်ဝဲဒၣ် တၢ်ဂ့ၢ်တခါလၢဘၣ်ဃးဝဲဒီး ပသးဝါခး လၢခးသးနီၤ, သုးဝဲၤလီၢ်ခိၣ်သ့ၣ်ဒီးလီၢ်ခၢၣ်သးအတၢ်အိၣ်သးဖဲ ပယီၤဟဲတၢၤလီၤဝဲ drone န့ၣ်နီၤ, ဒီးပတဲဝံၤလံနီၤ, တၢ်ဘၣ်ဃးတၢ်ကဲထီၣ်သးဒ်လဲၣ်ဒ်လဲၣ်န့ၣ် ဘၣ်ဆၣ်သနာ်က့ ပက့ၤကွၢ်က့ၤလၢတၢ်အိၣ်သးဒီး ပတဲဒ်မးလၢ ပယီၤဟီဒ်န့ၣ် အဝဲသ့ၣ်န့ၣ် ထုးထီၣ်ကြေညာဝဲဒၣ်လၢအမ့ၢ်ပှၤမၤလၢန့ၣ် မ့ၢ်ဝဲဒၣ် PDF ဖိသ့ၣ်တဖၣ်နီၤ, ဒီးလ့တပၤစ့ၢ်ကီးခီဖျိလၢ တၢ်တလီၤတံၢ်လီၤမံဘၣ်အဃိန့ၣ် အကဲထီၣ်သးလၢ အိၣ်ဒၣ်လၢဘၣ်ဃုသ့ၣ်ညါဝဲဒၣ်အါထီၣ်ဒ်သိးကသ့ၣ်ညါဝဲတၢ်လီၤတံၢ်န့ၣ် ပှၤမၤတၢ်န့ၣ် ဟဲခီဖျိဖဲလဲၣ်, ဘၣ်မနုၤအဃိလၢ အကဲထီၣ်သးဒ်အံၤလဲၣ်ဒီး အဝဲသ့ၣ်န့ၣ် တဆၢတဲာ်ဝဲတဘျီဃီဘၣ်, ဒီးတၢ်ဝဲအံၤန့ၣ် အဲၣ်ဒိးတဲလၢ အဝဲသ့ၣ်အဲၣ်ဒိးတဲလၢ သုးက့ဝဲၤလီၢ်ခိၣ်သ့ၣ်မ့ၢ်ဂ့ၤနီၤ, လီၢ်ခၢၣ်သးဟီၣ်ကဝီၤမ့ၢ်ဂ့ၤ သးဝါခးတၢ်အိၣ်သးမ့ၢ်ဂ့ၤနီၤ, တၢ်ခဲလၢာ်န့ၣ် အသုးဝဲၤလီၢ်ခိၣ်သ့ၣ်ဒီး အလီၢ်ခၢၣ်သးအတၢ်အိၣ်သးဒီးအသုးက့တၢ်အိၣ်သးခဲလၢာ်န့ၣ် အဝဲသ့ၣ်ဘၣ်ဟံးတၢ်ဘံၣ်တၢ်ဘၢဒီးလၢ တၢ်တဆိကမိၣ်တီၤသူၣ်ပာ်သးအပူၤန့ၣ် တၢ်ဟဲမၤအီၤလၢအခိၣ်လၢၢ်ထံးသ့န့ၣ် အကဲထီၣ်သးလၢကျဲဒ်လဲၣ်ဒီးဖဲန့ၣ် အခီၣ်ထံးခီၣ်သီအခါန့ၣ် ဖဲတၢ်ဃုသ့ၣ်ညါအီၤတဘၣ်ဒံးဘၣ်အခါဒီး တၢ်ဆိကမိၣ်ကမၣ်ဝဲဒၣ်လၢ မ့ၢ်အဟဲကဲထီၣ်သးဖဲလဲၣ်ဖဲလဲၣ်ဒီး တမ့ၢ်လၢ တၢ်တဲဝဲဒၣ်လၢ ကၠူနသၢဘိလီၤ လၢတၢ်ဒုးလီၤတၢ်ဒုးလီၤ တတဲဝဲဒၣ်ဘၣ်. ဘၣ်ဆၣ်သနာ်က့ အိၣ်ဒၣ်တဲဝဲဒၣ်လၢကဘၣ်ဃုသ့ၣ်ညါ ဒီးခဲအံၤမ့ၢ်တုၤလၢတၢ်ဃုသ့ၣ်ညါအါထီၣ်ဒီး တၢ်သ့ၣ်ညါဘၣ်ဝဲအလီၤတံၢ်လီၤမံလၢအမ့ၢ်ဝဲဒၣ် ပယီၤသုးမီၤစိရိၤ အဝဲ ဟဲထီၣ်မၤတၢ်လၢအကစၢ်လီၤ. ဒီးပမ့ၢ်က့ၤကွၢ်က့ၤလၢ အဝဲသ့ၣ်န့ၣ် ပယီၤအအိၣ်လုၢ်လၢ်ဒီးအဝဲသ့ၣ်န့ၣ် ပကတဲလၢအဆီလီၤဝဲအသုးက့တၢ်ဘံၣ်တၢ်ဘၢအကထၢကထၢန့ၣ် အကဲထီၣ်သးသ့ဒ်လဲၣ်န့ၣ်နီၤ. အကျဲဟီဒုန့ၣ် ကဲထီၣ်သးလၢ ပမ့ၢ်န့ၣ်သုးက့ အဝဲသ့ၣ်ဟံးတၢ်ဘံၣ်တၢ်ဘၢဒီး အတၢ်မၤသကိးတၢ်ဒီး ပကတဲလၢ BGF ဒီး BGF အီၤန့ၣ် အိၣ်အတၢ်ဖီၣ်လီၤစုဒီးပယီၤ, အဝဲသ့ၣ်န့ၣ်အိၣ်ဖဲတၢ်ခၢၣ်သး, ပယီၤမ့ၢ်တဲအီၤလၢယကမၤဒ်န့ၣ်ဒ်န့ၣ် အဝဲသ့ၣ်ဘၣ်ဃ့ခွဲးလၢသုးက့နီၤ. ဒီးသုးက့အီၤဒုန့ၣ် သမံသမိးတၢ်ဝဲန့ၣ် ဟ့ၣ်ခွဲးသ့တသ့, ဒီးကြၢးဟ့ၣ်တဟ့ၣ်ဒီး တုၤမ့ၢ် အဝဲသ့ၣ်ဟ့ၣ်ခွဲးဒီး ပကတဲသ့မးလၢ သုးက့ဟ့ၣ်အီၤခွဲး, ဒီး BGF သ့ၣ်တဖၣ်န့ၣ် မၤသကိးတၢ်ဒီးပယီၤဟဲထီၣ်ဒီးမၤဝဲဒၣ်, ဒီးအတၢ်ဂ့ၢ်ဟီဒုန့ၣ် ပယီၤဟီန့ၣ် တမ့ၢ်လၢအကတဲဝဲဒၣ်လၢယကဟဲထီၣ်ခးဝဲဒၣ် သုသုးဝဲၤလီၢ်ခိၣ်သ့ၣ် သုလီၢ်ခၢၣ်သး ဒီးသုးက့အတၢ်လီၢ်ဘၣ်. ပယီၤတဲဝဲဒၣ်လၢ အဗျူဟာမှူးန့ၣ် အတဲဝဲဒၣ်သးကဟဲထီၣ် ဒီး အကဟဲထီၣ်မၤဘူၣ်တၢ် ဒီးကဟဲထီၣ်ကွၢ်ဝဲဒၣ် သုးကလၢၤသ့ၣ်တဖၣ်, ဒီးအကျိချံလီၢ်လံၤလၢအအိၣ်ဖဲ ပကတဲလၢသုးကလၢၤပူၤ လၢအစခါပူၤန့ၣ် အမ့ၢ်တဂ့ၤလၢၤဘၣ်ဘၣ်န့ၣ် အဝဲသ့ၣ်ကမၤပိၢ်ဖးဝံၤဝဲ, ဒီးကဟဲကွၢ်ဝဲဒၣ်တၢ်လီၢ်ဒီးကဟဲမၤဘူၣ်ဃုာ်ဒၣ်လၢ ဒူသဝီတဖၣ် ဒီးအဝဲက့ၤလီၤဟီန့ၣ် ကက့ၤလီၤဟးအိၣ်သကိးဝဲဒၣ်ဒီး သီခါလၢမၠဲၣ်ယု, သီခါလၢခီတီန့ၣ် ဒီးအဝဲအိၣ်ဒီးတၢ်ရဲၣ်တၢ်ကျဲၤဃ့ဝဲအခွဲးလီၤတံၢ်လီၤဆဲးဒ်န့ၣ်အဃိဒီး ပကတဲလၢ BGF ဟံးကၠီၤမူဒါ ဒီးလၢသုးက့ဂီၤခီဖျိလၢ အတၢ်ဖီၣ်လီၤစုမၤသကိးတၢ်ဒီး BGF ဒီးပှၤကညီဖိကဒဲကဒဲတၢ်နာ်န့ၢ်လိာ်သးအိၣ် အဃိဒီးအဝဲသ့ၣ်ဟ့ၣ်ဝဲအခွဲးလီၤ. ဒီးဘၣ်ဆၣ်သနာ်က့ အဟဲဃီန့ၣ် အတဟဲဝဲတုၤလၢသုးဝဲၤလီၢ်ခိၣ်သ့ၣ်ဘၣ်, တဟဲတုၤလၢသုးက့ဘၣ်, အဟဲဝဲဒၣ်လၢအကစၢ်စခါပူၤလီၤ. ဒီးပှၤဟဲဒၣ်န့ၣ်မ့ၢ်ဝဲဒၣ်အဒုးယၤခိၣ် နီၢ်ကစၢ်ဒၣ်ဝဲလီၤ. ဒုးယၤခိၣ်န့ၣ်ဟဲထီၣ်ဝဲဒၣ်ဒီးအကါန့ၣ် ယဲၢ်ခိၣ်, ပကတဲကါဖိကါဖးဒိၣ်မးဒီး ဆီၣ်ဘ့ကါမနုၤခဲလၢာ်န့ၣ် ယဲၢ်ခိၣ်, ဒီးပှၤဟဲဆှၢဒၣ်န့ၣ် မ့ၢ်ဝဲဒၣ် BGF အပှၤတနီၤ, ဒီးအဝဲသ့ၣ်ဟဲဝဲ ဒီးဆှၢဝဲတုၤလၢအတၢ်လီၢ်တၢ်ကျဲ, ဒီးအဝဲသ့ၣ်လဲၤအကစၢ်လီၤ. ဒီးအဝဲသ့ၣ်လဲၤဝံၤအလီၢ်ခံဒီး တၢ်ကဲထီၣ်သး, ဒီးတၢ်ကဲထီၣ်သးဒီး အဝဲသ့ၣ်န့ၣ် ဟဲဝံၤအလီၢ်ခံဒီး အဝဲက့ၤလီၤယံၤလီၤ. ဒီးက့ၤလီၤဒီးဖဲန့ၣ် ပကတဲတ့ၢ်မးလၢအဝဲသ့ၣ်တအၢၣ်လီၤဝဲလၢ အဝဲသ့ၣ်မၤဝဲဘၣ်. ဒီးအမဲာ်ညါန့ၣ် အဝဲသ့ၣ်န့ၣ် စိာ်ဆှၢကဒီးဝဲလၢ ပှၤ PDF ဖိသ့ၣ်တဖၣ် တဲဝဲဒၣ်လၢတၢ်ကစီၣ်ပူၤဒ်န့ၣ် ဒီးပမ့ၢ်က့ၤကွၢ်လၢပယီၤသ့ၣ်တဖၣ်န့ၣ် အမၤတၢ်န့ၣ် မၤတၢ်ဒ်သိးပှၤမုၣ်ပှၢ်တၢ်မၤလီၤမး. လၢတၢ်န့ၣ်အဃိန့ၣ် အဝဲသ့ၣ်ဟဲမၤဝဲ ဒီးပှၤလၢဘၣ်တူၢ်တၢ်န့ၣ် ပကတဲန့ၣ်မး နီၢ်နီၢ်ဒုး နဟံးန့ၢ်သုးက့တၢ်ဘံၣ်တၢ်ဘၢလၢသုးယ့ၣ် ဒီးနဟံးန့ၢ်အီၤလၢ ခီပညီန့ၣ်လၢတၢ်မုာ်တၢ်ခုၣ်လၢတခးလိာ်သးဘၣ်ဒီး ဟံးန့ၢ်တၢ်ဘံၣ်တၢ်ဘၢက့ၤ တၢ်ဟဲကဲထီၣ်သးတုၤလၢသုးဝဲၤလီၢ်ခိၣ်သ့ၣ်သ့န့ၣ်န့ၣ် အကဲဝဲတၢ်လၢဘၣ်ဆိကမိၣ်ဒီး ကွၢ်ထံတၢ်ခါဆူညါလၢအသုတကဲထီၣ်သးအဂီၢ်န့ၣ်တပူၤညါ ဒီးအဒုးယၤကိၣ်ဟဲထီၣ်ဝံၤဒီးက့ၤလီၤ ဒီးအတၢ်ကဲထီၣ်သးဒီး အဝဲန့ၣ်တအၢၣ်လီၤအတၢ်ကမၣ်ဘၣ်. ဘၣ်ဆၣ်သနာ်က့န့ၣ် လၢခံဒီးတၢ်မၤဆူၣ်ထီၣ်က့ၤဝဲသုးလၢအအိၣ်တ့ၢ်လီၢ်ခံသ့ၣ်တဖၣ်န့ၣ် တၢ်ကိးသမံသမိးအဝဲသ့ၣ်ဒီး ပကတဲလၢစံးဆ့က့ၤမး အဝဲသမံသမိးအဝဲသ့ၣ်လီၤတံၢ်လီၤဆဲးဒီး အဝဲသ့ၣ်အၢၣ်လီၤဝဲဒၣ် အဝဲသ့ၣ်န့ၣ် အဝဲသ့ၣ်အပှၤသုးခိၣ်အဒုးယၤကိၣ်ဟဲထီၣ် ဒီးမၢပှၤနိထီၣ်မ့ၣ်အူစဲး ဒီးအဝဲသ့ၣ်နီထီၣ်အ drone ဒီးလဲၤမၤတၢ် ဒီးတၢ်ကဲထီၣ်အသးန့ၣ် လၢတၢ်တဆိကမိၣ်အပူၤ ဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ် ကန့ၢ်ဝဲတၢ်ကစီၣ်လၢ ခီပညီန့ၣ် ပှၤမၤထံရူၢ်ကီၢ်သဲးအခိၣ်နၢ်သ့ၣ်တဖၣ်န့ၣ် ကအိၣ်ဖှိၣ်ဒီး အဝဲသ့ၣ်န့ၣ် ကဟဲမၤသဘှံးဝဲတဘျီဃီလၢ အဝဲခိၣ်နၢ်သ့ၣ်တဖၣ်န့ၣ် ဒ်သိးပှၤထံရူၢ်ကီၢ်သဲးအကစၢ်ဘၣ်န့ၣ် အတၢ်အိၣ်မူကဟးဂီၤကွံာ် ဒ်သိး အဝဲသ့ၣ်န့ၣ် မ့မ့ၢ်သုးဒီး ထံရူၢ်ကီၢ်သဲးကစၢ်န့ၣ် အဝဲသ့ၣ်အဒုးသုးဘၣ်န့ၣ် ပကတဲလၢ တၢ်ဖီၣ်လီၤစုမၤသကိးတၢ်အိၣ်ဒံး လၢတၢ်န့ၣ်အဃိန့ၣ် အဝဲသ့ၣ်အိၣ်ဒီးအတၢ်ကူၣ်ဖးဒိၣ်တမံၤလၢကမၤဟးဂီၤပှၤထံရူၢ်ကီၢ်သဲးအကစၢ်န့ၣ် ဖးအါညါ အဃိဒီးအဝဲဟဲမၤတၢ် ဒီးဘၣ်ဆၣ်သနာ်က့န့ၣ် ပကတဲလၢ အတန့ၢ်ဝဲဒၣ် တၢ်အလီၤတံၢ်လီၤမံလၢတၢ်သူၣ်ထီၣ်ဖဲလဲၣ်တဖျၢၣ်လဲၣ်ဘၣ်သ့ၣ်သ့ၣ်အဃိဒီး လၢတၢ်သူၣ်ထီၣ်ဖဲန့ၣ်ခီန့ၣ် ပကတဲသ့မးလၢအိၣ်ဝဲအါဖျၢၣ်လၢအတမ့ၢ်ဝဲဒၣ်လၢ ပကတဲလၢ တၢ်တဖျၢၣ်အံၤ တၢ်တဖျၢၣ်ဘၣ် တၢ်ပကတဲလၢအခိၣ်ဒုးဒ်သိး ထးဝါထးလါဘၣ် ပှၤတ့ဝဲလၢသိးလၢအယီၢ်အလွဲအဘျူအလါ အဃိန့ၣ် အဝဲသ့ၣ်ဟဲတြၢ်ကကမၣ်ဒ်န့ၣ်သ့သ့ၣ်သ့ၣ် ဘၣ်မနုၤအဝဲသ့ၣ် control လၢအလုၢ်အဃိန့ၣ် တၢ်ကဲထီၣ်သးဒ်န့ၣ် ဘၣ်ဆၣ်သနာ်က့ဒီးဖဲန့ၣ် ပထံၣ်ဘၣ်လၢ ပှၤကမျၢၢ်သ့ၣ်တဖၣ်န့ၣ် ဘၣ်ပျံၤတၢ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်သုးကစီၤထီၣ်အသး ဒီးပမ့ၢ်တဲဒုးခဲခါဒုးဒီး တၢ်မုာ်တၢ်ခုၣ်ထီၣ်က့ၤဒီး ပှၤက့ၤလီၤအိၣ်ဒၣ်လံ ဘၣ်ဆၣ်သနာ်က့ဟီန့ၣ် ပမ့ၢ်က့ၤကွၢ်က့ၤန့ၣ်နီၤ အကဲဝဲဒၣ်တၢ်တခါလၢ ပပှၤကညီဖိသ့ၣ်တဖၣ်န့ၣ် ဘၣ်ဆိကမိၣ်က့ၤတၢ်တပူၤညါ ဒီးမ့ၢ်အဂ့ၢ်ဒ်လဲၣ်န့ၣ် ခီဖျိလၢအဝဲသ့ၣ်န့ၣ် ပကတဲလၢခါဆူညါ BGF ဒီးအဝဲ KNLA သ့ၣ်တဖၣ်န့ၣ် ကဖီၣ်လီၤစုမၤသကိးတၢ်အါထီၣ်ဆူညါအဂီၢ်ကသ့အဃိန့ၣ် အဝဲသ့ၣ်န့ၣ် ဂုာ်ကျဲးစၢးမၤတၢ်နၢ်ပၢၢ် ဒီးဒ်သိး BGF ခီန့ၣ် ပကတဲန့ၣ် အဝဲသ့ၣ်န့ၣ် ကဆီတလဲသး ကပျိလဲသးလၢ KNA ဒီးအဝဲသ့ၣ်ကအိၣ်ဖဲတၢ်ဘၢၣ်စၢၤ အပိၢ်စၢ် ပကတဲတၢ်အဒိဒ်သိးဝဲဒၣ် PC မ့ၢ်ဂ့ၤ DKBA မ့ၢ်ဂ့ၤ အဝဲသ့ၣ်န့ၣ် အိၣ်လၢတၢ်ဘၢၣ်စၢၤလီၤ. အတခးပယီၤဘၣ် အတခးပှၤကညီဘၣ် ယၤန့ၣ် ကအိၣ်ဘၣ်သးဝဲဒ်ဒီး ကမၤအီၣ်ဘၣ်သးအမုၢ်ကျိၤဝဲၤကွာ် အဝဲသ့ၣ်န့ၣ် ဘၣ်သးဆၢထၢၣ်ဝဲဒ်န့ၣ်အဃိသတးဒီး လၢတခီပၤန့ၣ် အဝဲဒၣ်လၢတၢ်အိၣ်သးတခါအဖီခိၣ်ဒီး ပှၤမ့ၢ်ဟဲဃ့ခွဲးဒီး ဘၣ်ဟ့ၣ်ဝဲခွဲးအဃိန့ၣ် အကဲထီၣ်က့ၤသးလၢ တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ ပကတဲလၢ အါထီၣ်လၢကဲထီၣ်သးလၢတၢ်ဘိၣ် ကကဲထီၣ်တၢ်သံတၢ်ပှၢ်ဒိၣ်ဒိၣ်မုၢ်မုၢ်မး. ဒီးအမ့ၢ်အဂ့ၢ်ဒ်လဲၣ်န့ၣ် ခဲခါအံၤတုၤမ့ၢ်တၢ်ကဲထီၣ်အသး လၢတၢ်သမံသမိးလီၤတံၢ်ဒီးတၢ်သ့ၣ်ညါက့ၤဝဲလၢအမ့ၢ်ဝဲလၢပယီၤ အဒုးယၤခိၣ်အနီၢ်ကစၢ် ဟဲထီၣ်မၤဝဲလၢအကစၢ်အဃိန့ၣ်နီၤ ပမ့ၢ်တဲန့ၣ် တုၤမ့ၢ်တၢ်ကဲထီၣ်အသးဒ်အံၤဝံၤဒီး BGF မ့ၢ်ဂ့ၤနီၤ ပ KNLA တကပၤမ့ၢ်ဂ့ၤနီၤ အဝဲန့ၣ်ကဘၣ်ပဲာ်ထံနီၤဖးဒီးကွၢ်ထံဆိကမိၣ်က့ၤတၢ်အံၤဒီး ပကတဲလၢ ကဘၣ်မၤသကိးတၢ်အါထီၣ်လၢတၢ်ဘံၣ်တၢ်ဘၢအဂီၢ် အဃိန့ၣ် လၢယတပၤစ့ၢ်ကီး တၢ်နာ်န့ၢ်အီၣ်လိာ်သးလၢန့ၣ်တပၤ မ့ၢ်အါဒီးမ့ၢ်ကဲထီၣ်တၢ် ပကတဲတၢ်သဘံၣ်သဘုၣ်မ့ၢ်အိၣ်ထီၣ်ဒံးဒီး ခါဆူညါစ့ၢ်ကီးလၢတၢ်သ့ၣ်တဖၣ်န့ၣ် အလီၢ်အိၣ်ဝဲဆဲးကျဲးလၢပကဘၣ်ကွၢ်ထံက့ၤဝဲဒၣ်တၢ်မၤအကျဲသ့ၣ်တဖၣ်အံၤ ဒီးတမ့ၢ်လၢပပှၤကညီဖိသ့ၣ်တဖၣ်ဒီး ပတနာ်အီၣ်န့ၢ်လိာ်သးဘၣ်တမ့ၢ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢ တၢ်မၤသကိးတၢ်ဒီးပယီၤတၢ်ဟ့ၣ်ပျဲ တၢ်ဟ့ၣ်အခွဲးလၢပယီၤကဟဲဒ်အံၤဒ်န့ၣ် ဃ့ခွဲးသ့ၣ်တဖၣ်န့ၣ် အကဲဝဲတၢ်လီၤပျံၤဖးဒိၣ်တမံၤအဃိန့ၣ်နီၤ လၢဘၣ်ဃးလၢ တၢ်မၤသကိးတၢ်ဒီး ပကတဲလၢဒုၣ်ဒါဒီးတၢ်ဟ့ၣ်ခွဲးလၢဒုၣ်ဒါသ့ၣ်တဖၣ်န့ၣ် အကဲဝဲ တၢ်လီၤပျံၤဖးဒိၣ်တမံၤလၢပပှၤကညီခိၣ်နၢ်သ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢပဘၣ် ကညီဖိခိၣ်နၢ်တနီၤဘၣ်ကွၢ်ထံဆိကမိၣ်ဝဲလီၤ. အဝဲန့ၣ်ဒုးတမ့ၢ်လၢယကဲသရၣ်ဒီးယဟးသိၣ်လီၤသီလီၤတၢ်ဘၣ်. ဘၣ်ဆၣ်သနာ်က့ တၢ်အိၣ်သးလၢမုၢ်မဆါတနံၤညါအံၤန့ၣ် ပက့ၤကွၢ်တဘျီတခီၣ်န့ၣ် ပပှၤကညီဖိသ့ၣ်တဖၣ်န့ၣ် တၢ်နာ်န့ၢ်အီၣ်လိာ်သးဒီးဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်န့ၣ် တပာ်ဝဲအဒူၣ်တဆၢအတလီဒိၣ်ဒိၣ်မုၢ်မုၢ်ဘၣ်အဃိန့ၣ် အကဲထီၣ်သးဒ်န့ၣ်သ့နီၤ. အတဆိကမိၣ်တုၤလၢခီပညီအမ့ၢ်ဟဲဒၣ်လဲာ်န့ၣ် အတဟဲဝဲဒီးခီပညီဟဲထီၣ်ခးအီၤဘၣ်. ဒီးပှၤကကူၣ်အီၤလၢကျဲအဂၤန့ၣ် အဝဲသ့ၣ်န့ၣ် တၢ်ဆိကမိၣ်တတုၤဘၣ်သ့သ့ၣ်သ့ၣ်အဃိန့ၣ် အကဲထီၣ်သးမး. ဘၣ်မတၤလဲၣ် drone ခီဒုန့ၣ် ပကတဲသ့မးလၢအကသူဝဲ drone ဖးဒိၣ်ဖးမုၢ် drone မုၢ်ဆ့ၣ်မုၢ်ဂီၤလၢဖဲအဝဲခံကလးသၢကလးတၢ်ဒီး အဝဲဒၣ်တၢ်မၢလီၤလၢတရိးတရိးတ့ဝဲဖဲ ပကတဲတဘှဲဂီၢ်တဘှဲဂီၢ် ဒ်သိးယတဲတ့ၢ်လၢညါအသိးန့ၣ် အခီပညီန့ၣ် သုအိၣ်ဖဲလဲၣ် သုမၤမတၤလဲၣ် ယအဲၣ်ဒိးဟဲမၤသုန့ၣ် ယမၤသုန့ၢ်အဆံးမံၤလီၤ. အဃိန့ၣ် ဘၣ်ဆၣ်သနာ်က့ မုၢ်တနံၤလၢ BGF ဒီး KNLA မ့ၢ်ဖီၣ်လီၤစုဃံးထီၣ်ဒီး မ့ၢ်ပ့ၤဂၤအဝဲသ့ၣ်အကျဲမုာ်မုာ်နီၢ်နီၢ်န့ၣ်နီၤ, ခါဆူညါန့ၣ် ပသ့ၣ်ညါလၢအဝဲသ့ၣ်နာ်က့အကျဲကအံၣ်လီၤလီၤ. ဒီးပဟဲသံကွၢ်ယၤအိၣ်စ့ၢ်ကီးလၢ နဆိကမိၣ်လၢသုးက့နွံန့ၣ် ဒီးအဝဲသ့ၣ်ကစးထီၣ်တၢ်ဒုးသ့ၣ်သ့ၣ်ဧါနီၤ. ယတဲဒုးတဲတဘၣ်ဘၣ်လၢကစးထီၣ်တၢ်ဒုး အဝဲသ့ၣ်ကခးလီၤသး ဘၣ်ဆၣ်သနာ်က့န့ၣ် တၢ်လၢသုးအတၢ်ဘံၣ်တၢ်ဘၢဟီန့ၣ် ပတဲအီၤတသ့ဘၣ် ဒီးပတကြၢးတဲအီၤသ့ဘၣ် ဒီးပတဘၣ်သးထုးထီၣ်က့ၤ ဘၣ်ဆၣ်လၢတၢ်ဒုးအကဲထီၣ်သးတသ့ဘၣ်ဒီး ပတဲတသ့ဘၣ်. ဘၣ်ဆၣ်သနာ်က့ တၢ်ဒုးလၢအမ့ၢ်ကဲထီၣ်သးန့ၣ် သုတမ့ၢ်လၢ ဒုးဝံၤဒီး ဘၣ်ဃ့ၢ်ဆူ ယိၤကီၢ်တပၤတဂ့ၤ. မ့ၢ်တုၤလၢမ့ၢ်စးထီၣ်တၢ်ဒုးလီၤ ကဘၣ်မ့ၢ်ဒုးဒုးဒုးဒီးကဘၣ်ထီၣ်ဟံးန့ၢ်ပၢဝဲကသ့အဂီၢ်န့ၣ် အဝဲသ့ၣ်နာ်က့ အမ့ၢ်န့ၣ် အဝဲသ့ၣ်ကဘၣ်ကွၢ်လီၤဝဲဒၣ်အတၢ်အိၣ်သး ဒီးကဘၣ်သ့ၣ်ညါဝဲဒုၣ်ဒါအတၢ်အိၣ်သးလီၤတံၢ်လီၤဆဲးမးဒီး အဝဲသ့ၣ်မၤတၢ်ကသ့လီၤ. အဃိန့ၣ် ခါဆူညါစ့ၢ်ကီး ပဆိကမိၣ်ဒီးပနာ်လၢ ပှၤကညီသ့ၣ်တဖၣ်န့ၣ် ကဖီၣ်လီၤစုအါထီၣ်မၤသကိးတၢ်လၢ အဝဲသ့ၣ်အပှၤကလုာ်တၢ်ဘံၣ်တၢ်ဘၢအဂီၢ်မး. အဃိန့ၣ် မ့ၢ်တၢ်ရ့ဒိၣ်စ့ၢ်ကီး ဒီးပှၤတနီၤတဲဝဲဒၣ်လၢ အဝဲဒၣ် DKBA ပီၣ်လီၤသးဒီးပယီၤဟဲမၤ ဘၣ်ဆၣ်သနာ်က့ တမ့ၢ်လၢ DKBA ပီၣ်လီၤသးဒီးပယီၤဟဲမၤဘၣ်. မ့မ့ၢ်တခီန့ၣ် ပယီၤ ဟဲထီၣ်ဃ့ခွဲးလၢ BGF ဒီး BGF ဃ့န့ၢ်ခွဲးလၢသုးက့ ဒီးဟဲထီၣ်ဝဲဒၣ်လၢအကစၢ်တၢ်လီၢ်ဒၣ်ဝဲ ဒီးဟဲထီၣ်တုၤဒီးအဝဲသ့ၣ်န့ၣ် အိၣ်ဒီးအကစၢ်တၢ် plan ဒၣ်ဝဲလၢကမၤတၢ်ဒီး ဒုးယူၤထီၣ် drone ဒီးဟဲမၤဝဲ ဒီးခီဖျိလၢ ပသုးက့အီၤဒီးတၢ်တတီၤသူၣ်ပာ်သးဘၣ် မ့ၢ်ဂ့ၤ တၢ်နာ်န့ၢ်အီၣ်ဒုၣ်ဒါသ့ၣ်တဖၣ်အါတလၢမ့ၢ်ဂ့ၤ ဒီးမ့တမ့ၢ်လၢ တၢ်ပကတဲလၢတၢ်ဖုဖုညီညီနီၤ ပီးစးနီၤ ဖီခိၣ်မ့ၢ်န့ၣ် တၢ်ကဲထီၣ်သးဒ်အံၤအဃိန့ၣ်နီၤ အကဲဝဲတၢ်မၤလိဖးဒိၣ်တခါလၢ အကဘၣ်ဟံးန့ၢ်ဝဲဒီးကဘၣ်ခးထီၣ်ခီၣ်ဆူညါလၢ တၢ်ကဘၣ်မၤဃံးထီၣ်က့ၤတၢ်ဘံၣ်တၢ်ဘၢအဂီၢ်န့ၣ် အဝဲန့ၣ်မ့ၢ်ဝဲဒၣ် သုးက့ခိၣ်ဒီး သုးဝဲၤလီၢ်ခိၣ်သ့ၣ်သ့ၣ်တဖၣ် အတၢ်မူဒါန့ၣ် ပာ်လၢအိၣ်လၢအဝဲသ့ၣ်စုပူၤဒီဒူၣ်စ့ၢ်ကီးမး ဘၣ်မတၤလဲၣ်တၢ်လီၢ်ဝဲန့ၣ်မ့ၢ်ဝဲဒၣ် ထံဒူၣ်ကီၢ်သဲးအကစၢ်သ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်ဖဲန့ၣ် အိၣ်ဝဲဒီဒူၣ်စ့ၢ်ကီးအဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်တခါလၢ အလီၤပျံၤလၢပ ရ့လိာ်သးဒီးဒုၣ်ဒါဒီးပပာ်မူပာ်သကိးဒီးပနာ်န့ၢ်အီၤအဝဲသ့ၣ်ဒီးအဝဲသ့ၣ် မၤဂ့ၤလၢအဘျီၣ်ဒ်န့ၣ် ကဲထီၣ်တၢ်လီၤပျံၤတခါဝဲန့ၣ်နီၤ. ဒီးယဟဲတဲယဲ video တချံန့ၣ်နီၤ လၢပှၤကသ့ၣ်ညါထွဲဝဲဒၣ်လၢ ပှၤဟဲမၤတၢ်န့ၣ်မ့ၢ်ဝဲဒၣ်ပယီၤသုးဆဲးဆဲးလီၤနီၤ ပယီၤသုး လၢအမ့ၢ်ဝဲသုးမီၤစိရိၤအဒုးယၤခိၣ်နီၢ်ကစၢ်ဒၣ်ဟဲဖျါဝဲလၢအကစၢ်လီၤ. အဃိန့ၣ်ဒ်လဲၣ်လီၤဒီး တုၤမ့ၢ်ပသ့ၣ်ညါဘၣ်လီၤတံၢ်ထဲအံၤဒီး ယဆၢမုၢ်လၢ်လၢ ပှၤလၢဟးဆိကမိၣ်ကမၣ်လၢန့ၣ်လၢအံၤသ့ၣ်တဖၣ်န့ၣ် ကနၢ်ပၢၢ်အါထီၣ်ဝဲတစဲးလီၤ. ဒီးနီၢ်တခီဒီးတၢ်ဂ့ၢ်သ့ၣ်တဖၣ် မ့တမ့ၢ်တၢ်လၢအဘၣ်ဃးဒီးယၤဒီး ယဘၣ်ဟးတဲအီၤအံၤဘၣ်. ဘၣ်ဆၣ်သနာ်က့ တၢ်လၢယသ့ၣ်ညါဒီးဒ်သိးအကမ့ၢ်ဝဲဒၣ် ပှၤတနီၤနီၤသုဟးဆိကမိၣ်ကမၣ်တဂ့ၤ ဒီးပှၤတနီၤနီၤ တဲဝဲဒၣ်လၢ သုအဲၣ်ဒိးပာ်ဒ့ၣ်ကမၣ်ဒီးပ KTLA မးမးလီၤ. နီၢ်နီၢ်ဒီးပှၤတဆိကမိၣ်ကမၣ် ပှၤတပာ်ဒ့ၣ်ပာ်ကမၣ်ဘၣ်နီၤ. အဃိန့ၣ် အကဲဝဲဒၣ်တၢ်တခါလၢ အဝဲသ့ၣ်န့ၣ် ပဃုသ့ၣ်ညါအါထီၣ်ဝဲအဖၢမုၢ်ဒီး ပဟဲတဲပၠးဒီးခဲအံၤဒီး သ့ၣ်ညါလီၤတံၢ်ဘၣ်အံၤလၢ အမ့ၢ်ဝဲဒၣ်ပယီၤ ဒီးယတဲတ့ၢ်လၢညါတဘျီအသိးနီၤ မ့ၢ်ပယီၤန့ၣ် ကမ့ၢ်ဝဲဒၣ်လၢ ပကတဲလၢ 99 မျးကယၤအသိး ခဲအံၤမ့ၢ်ဝဲလီၤ ပယီၤဟဲမၤတၢ်နီၢ်ကစၢ်န့ၣ် 100 မျးကယၤပှဲၤပှဲၤလီၤ. ဒီးဆူမဲာ်ညါစ့ၢ်ကီး ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး အဝဲ ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီး ကထုးထီၣ်ရၤလီၤဒီး ဒုးသ့ၣ်ညါက့ၤဝဲလၢအမ့ၢ်ဝဲဒၣ် ပယီၤသုးမီၤစိရိၤအတၢ်မၤတပၢ်ကတၢၢ်န့ၣ် ဒ်ယဆိကမိၣ်မုၢ်တနံၤပှၤအါဂၤကနၢ်ဟူဒီးကသ့ၣ်ညါထွဲလီၤ. ယၤဒီး အိၣ်ဒၣ်လၢယသ့ၣ်ညါတက့တခီ ဒီးယဟဲတဲပၠးလီၤ. အဃိန့ၣ် ပှၤတနီၤနီၤဒီး ကဆိကမိၣ်ကမၣ်ဝဲဒၣ်သုးက့နွံဒ်အံၤဒ်နုၤဒီးကပာ်ဒ့ၣ်ပာ်ကမၣ်လီၤ. ဒီးသုးက့တဘ့ၣ်တဘ့ၣ်စ့ၢ်ကီး အဝဲသ့ၣ်အိၣ်ဒီးအနီၢ်ကစၢ်ဒၣ်အတၢ်ရဲၣ်တၢ်ကျဲၤ ဒီးအတၢ်ဖံးတၢ်မၤအဃိန့ၣ် ပလဲၤပာ်ဒ့ၣ်ပာ်ကမၣ်လိာ်သးတသ့ဘၣ်. ကိးဂၤဒဲးအိၣ်ဒီးအခိၣ်နူာ်ဒၣ်ဝဲအတၢ်ဖျါဒၣ်ဝဲလၢ အဝဲလၢအဝဲသ့ၣ်မၤဝဲသ့န့ၣ် မၤလၢအဂ့ၤကတၢၢ်လံအဃိန့ၣ် ပဘၣ်ဟ့ၣ်ဂံၢ်ဘါလီၤ. ဘၣ်ဆၣ်သနာ်က့ ဘၣ်ဟ့ၣ်ပလီၢ်လိာ်သးတခါလၢခါဆူညါဒီး တၢ်နာ်အီၣ်န့ၢ်ဒုၣ်ဒါဒီး တမ့ၢ်တၢ်အဂ့ၤဘၣ်န့ၣ် ပထံၣ်ဘၣ်အဒိအတဲာ်လံအဃိန့ၣ် အဝဲန့ၣ်မ့ၢ်တၢ်လၢပဟဲဒုးသ့ၣ်ညါသးလၢမုၢ်တနံၤညါလီၤ. လၢခံကတၢၢ်ဒီး ကဘၣ်ပာ်ပတုာ်ဖဲလီၤ. အဃိန့ၣ် အိၣ်ဆူၣ်သးဖှံကိးဂၤဒဲး bye bye.